မဆါအံၤ ကၠူၤလဲလါထီၣ်အသီ 10 တၢ်ကစီၣ်, တၢ်ကစီၣ်အဆိကတၢၢ် ယိၤကီၢ်စဲၣ် မဲၢ်လးကၤတခီပၤ နီၢ်ဆူၣ်အဝ့ၢ်န့ၣ် ကၠူၤလဲလါထီၣ် 9 သီ မုၢ်နၤခီအဆၢကတီၢ် သုးမီၤစိရိၤအသုးနီၣ်ဂံၢ် 606 ဒိ သုးရ့ၣ်သုးတၢ်လီၢ်ကဝီၤ ပျူဟာအခိၣ်ဒီး သုးရ့ၣ်ခိၣ်သ့ၣ်တဖၣ် ဘၣ်ဒိဝံၤအလီၢ်ခံ အပှၤသုးဖိသ့ၣ်တဖၣ် ဂုၤကွံာ်အသးအိၣ်ပသ့ၣ်ညါဘၣ်န့ၣ်လီၤ. နေပြည်တော် သုးမီၤစိရိၤပှၤသုးဖိဟဲထီၣ်မၤစၢၤဒၣ်လၢ နေပြည်တော် ကီၢ်ဒိၣ် သုးလီၢ်ခၢၣ်သးအဖီလာ် အ့လး ခမရ 302 သုးရ့ၣ်အပှၤသုးဖိသနာ်က့ အဝဲသ့ၣ်ဂုၤကွံာ်အသးအိၣ်န့ၣ်လီၤ. နီၢ်ဆူၣ်ကီၢ်ဆၣ် သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤသ့ၣ်တဖၣ်န့ၣ် ကၠူၤလဲလါထီၣ် 25 သီအနံၤ TNLA ပာ်ဖှိၣ်ပှၤသုးဖိသ့ၣ်တဖၣ် စးထီၣ်ဒုးဝဲဒီး ခမရ 115 သုးရ့ၣ်သုးတၢ်လီၢ်ကဝီၤ နီၢ်ဆူၣ်ကီၢ်ဆၣ် ပလဲတၢ်လီၢ်ကဝီၤ ကၣ်ကီၢ်သုးတၢ်လီၢ်ကဝီၤ ဂဲမုၢ်သုးတၢ်လီၢ်ကဝီၤ ကၠီၣ်ကၠၣ်သုးတၢ်လီၢ်ကဝီၤ တၢ်ဆါဟံၣ်တိက့စဲးယိၤ လ့ၣ်မဲၣ်အူသန့ ရွှေညောင်ပင် အိၣ်မတံတၢ်လီၢ်ကဝီၤသ့ၣ်တဖၣ်န့ၣ် ကၠူၤလဲလါထီၣ် 25 သီဒီး 26 သီအနံၤ TNLA ပာ်ဖှိၣ်ပှၤသုးဖိသ့ၣ်တဖၣ် ဒုးဝဲမၤန့ၢ်ဝဲအိၣ်န့ၣ်လီၤ. ကၠူၤလဲလါထီၣ် 25 သီ ဂီၤခီ 11 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိသုးရ့ၣ် 606 ဒိ သုးရ့ၣ် အပှၤသုးဖိခီတၢ်လၢတၢ်မဲာ်ညါသုးတၢ်လီၢ်ကဝီၤတတီၤန့ၣ် TNLA ပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. ကၠူၤလဲလါထီၣ် 28 သီအနံၤ သုးမီၤစိရိၤ ခမရ 114 သုးရ့ၣ်သုးတၢ်လီၢ်ကဝီၤဒီတဖျၢၣ် ဒုးဝဲမၤန့ၢ်ဝဲဝံၤဒီး ကၠူၤလဲလါထီၣ် 9 သီ မုၢ်နၤခီအဆၢကတီၢ် သုးမီၤစိရိၤအသုးရ့ၣ် 606 ဒိ သုးရ့ၣ်သုးတၢ်လီၢ်ကဝီၤမၤန့ၢ်ဝဲဝံၤအိၣ်ပသ့ၣ်ညါဘၣ်န့ၣ်လီၤ. နီၢ်ဆူၣ်ကီၢ်ဆၣ်လီၢ်ကဝီၤအကိးညါပူၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤတအိၣ်လၢၤဘၣ်ဒီး TNLA ပှၤသုးဖိသ့ၣ်တဖၣ် နီၢ်ဆူၣ်ကီၢ်ဆၣ်ဒီတဖျၢၣ် အဝဲသ့ၣ်မၤန့ၢ်ဝဲဝံၤလံန့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ယိၤကီၢ်စဲၣ် မိၢ်မ့ၢ်ကီၢ်ဆၣ် ကၠူၤလဲလါထီၣ် 9 သီအနံၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ သ့ၣ်အတီသုးတၢ်လီၢ်ကဝီၤဒီး မၣ်တၢ်နီၣ်ဂံၢ် 6 သုးတၢ်လီၢ်ကဝီၤန့ၣ် တၢ်အၣ်သုးမုၢ် TNLA ပာ်ဖှိၣ်ပှၤသုးဖိသ့ၣ်တဖၣ် ဒုးဝဲမၤန့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. မုၢ်ဃ့ၢ်လီၤ 1 နၣ်ရံၣ် 55 မံးနံးဆၢကတီၢ် တၢ်အၣ်သုးမုၢ် TNLA ပှၤသုးဖိဒီး သုးမီၤစိရိၤပှၤသုးဖိသ့ၣ်တဖၣ် တၢ်ဒုးကဲထီၣ်လၢ မၢကီၢ်ကီၢ်ဆၣ် မၣ်တၢ်ယၢၤသုးတၢ်လီၢ်ကဝီၤဒီး ယီမူသုးတၢ်လီၢ်ကဝီၤန့ၣ် မၤန့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. တကးဒံးဘၣ် နီၢ်ဆူၣ်ကီၢ်ဆၣ် သဲခီအသဝီအကပၤ သုးမီၤစိရိၤပှၤသုးဖိဒီး တၢ်အၣ်သုးမုၢ် TNLA ပှၤသုးဖိကဆူးတၢ်ဒုးကဲထီၣ်ဒီး သုးမီၤစိရိၤပှၤသုးဖိသ့ၣ်တဖၣ်အိၣ်ဝဲလၢ ဘၣ်ဘှ့သုးတၢ်လီၢ်ကဝီၤ ခးလီၤဒၣ်လၢသဲခီအသဝီကိးညါပူၤလၢ drone 31 ဖျၢၣ်ဒီး တ့ၢ်လီၤမ့ၣ်ပိၢ်လၢ drone တဝီအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် ချဲးလိာ်ထူၣ်ကီၢ်ရ့ၣ် လဲၤဒိၣ်ကီၢ်ဆၣ် ကၠူၤလဲလါထီၣ် 8 သီ ဂီၤခီအနၣ်ရံၣ် 10 ဒီးတုၤလၢဟါခီ 5 နၣ်ရံၣ်ဆၢကတီၢ် သုးမီၤစိရိၤအခလရ 264 သုးရ့ၣ်အသုးတၢ်လီၢ်ကဝီၤ ခးလီၤဒၣ်လၢ 120 မမ ကျိဖးဒိၣ်လီၤတဲာ်လၢ တောင်ခင်းအသဝီကိးညါပူၤဃုဖျၢၣ်, နွားအံၤကၠၣ်အသဝီကိးညါပူၤနွံဖျၢၣ်, လ့အ့ၣ်စူအသဝီကိးညါပူၤယဲၢ်ဖျၢၣ်, အလၣ်အသဝီကိးညါပူၤတဖျၢၣ်ခဲလၢာ်ကဆ့ ကျိဖးဒိၣ် 19 ဖျၢၣ်လီၤတဲာ်ပိၢ်ဖးထီၣ်အိၣ်ပသ့ၣ်ညါဘၣ်န့ၣ်လီၤ. ကၠူၤလဲလါထီၣ် 8 သီ မုၢ်ထူၣ် 12 နၣ်ရံၣ်ဆၢကတီၢ် သုးမီၤစိရိၤအပှၤသုးဖိ ခမရ 307 သုးရ့ၣ်ပှၤသုးဖိခးလီၤဒၣ်လၢ လ့အ့ၣ်စူအသဝီကိးညါပူၤ တ့ၢ်လီၤဝဲမ့ၣ်ပိၢ်လၢ drone ဃိအသး 44 နံၣ် မးမိၢ်ဝးဒီး 35 နံၣ် ကိးကၠီယဲၢ် ဘၣ်ဒိသံကွံာ်ဒီး ဟံၣ်သ့ၣ်တဖၣ် မ့ၣ်အူအီၣ်ဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. ကၠူၤလဲလါထီၣ် 9 သီ မုၢ်ဃ့ၢ်လီၤ 1 နၣ်ရံၣ်ဒီးတုၤလၢ 2 နၣ်ရံၣ်ဆၢကတီၢ် သုးမီၤစိရိၤ ခလရ 307 သုးရ့ၣ်သုးတၢ်လီၢ်ကဝီၤ တ့ၢ်လီၤမ့ၣ်ပိၢ်လၢ drone လီၤတဲာ်လၢ သမ့ၣ်အကီၢ်အသဝီ တၢ်ဘၣ်သရိာ်အကပၤ ပိၢ်ဖးထီၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ဝ့ၢ်တကူၣ်အဝ့ၢ် ပဟၣ်ကီၢ်ဆၣ် လ့ၣ်အကျဲဒီး တမၤစ့ဒံအကျဲ တၢ်လီၢ်ကဝီၤ သုးမီၤစိရိၤပှၤသုးဖိအပလဲခီတၢ်လီၢ်ကဝီၤသ့ၣ်တဖၣ်န့ၣ် ကၠူၤလဲလါထီၣ်အသီ 10 မဆါအံၤ ဂီၤခီ 8 နၣ်ရံၣ် 43 မံးနံးဆၢကတီၢ် PDF ပာ်ဖှိၣ်ပှၤသုးဖိသ့ၣ်တဖၣ် လဲၤဒုးဝဲလၢမ့ၣ်ပိၢ်ဒီး သုးမီၤစိရိၤပလဲခံဂၤ ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် ကၠူၤလဲလါထီၣ် 9 သီ ဂီၤခီဆၢကတီၢ် မၠဲၣ်ကီၢ်ဆၣ် လ့ကဒီး ပလဲတၢ်လီၢ်ကဝီၤကိးညါပူၤ ဟဲဆှၢန့ၢ်တၢ်အီၣ်တၢ်အီ သုးမီၤစိရိၤပှၤသုးဖိအဂၤ 40 န့ၣ် ယ့ၣ်စကြိုအဝ့ၢ် ခလရ 258 သုးရ့ၣ်သုးတၢ်လီၢ်ကဝီၤတခီပၤ က့ၤလီၤဝဲအဆၢကတီၢ်အသုးကျိၤန့ၣ် ဖဲဟါခီ 3 နၣ်ရံၣ် မံးနံး 30 ဆၢကတီၢ် ယ့ၣ်စကြိုကီၢ်ဆၣ် သဲဘီအမုၢ်လီၤနုာ်သဝီဒီး ယွၤထီၣ်အသဝီအကဆူး ဘၣ်တၢ်တ့ၢ်လီၤမ့ၣ်ပိၢ်လၢ drone တၢ်ခးလၢ 60 မမ တၢ်ဒုးအီၤအဃိ သုးမီၤစိရိၤပှၤသုးဖိသံကွံာ်ခံဂၤအိၣ်ပသ့ၣ်ညါဘၣ်န့ၣ်လီၤ. PDF ပာ်ဖှိၣ်အပှၤသုးဖိသ့ၣ်တဖၣ်န့ၣ် တၢ်ဒုးကဲထီၣ်တၢ်လီၢ်ကဝီၤ ရှဲပျီဝဲခဲဆၢကတီၢ်မၤန့ၢ်ဝဲဒၣ် 60 မမ တဖျၢၣ်, 5.56 အကျိချံ 266 ဖျၢၣ်, MA အကျိချံဒၢခံခါ phone ခံဖျၢၣ်ဒီး စ့တကလီၤ 2500 ဘးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီ ရေစကြိုကီၢ်ဆၣ် ပကဖ အပှၤသုးဖိပာ်ဖှိၣ်လီၤအသးဒီး ပခိၣ်ကူၣ်ကီၢ်ရ့ၣ်သုးရ့ၣ်ခွံပှၤသုးဖိဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် မ့မုၢ်ကီၢ်ဆၣ် တိၤဘီအသိလ့ၣ်သ့ၣ်တဖၣ် ဟံးန့ၢ်ဝဲတၢ်ဘံၣ်ဘၢသုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ကၠူၤလဲၤလါထီၣ် 9 သီ မုၢ်ထူၣ် 12 နၣ်ရံၣ်ဆၢကတီၢ် PDF ပာ်ဖှိၣ်ပှၤသုးဖိတ့ၢ်လီၤဝဲမ့ၣ်ပိၢ်လၢ drone အဃိ သုးမီၤစိရိၤပှၤသုးဖိသံကွံာ်တဂၤ ဘၣ်ဒိဘၣ်ထံးယဲၢ်ဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ Student Revolution Force SRF MU ပှၤသုးဖိ MDF ကၠါခ့စ့အပှၤသုးဖိ စကဲၣ်ကီၢ်ရ့ၣ်သုးရ့ၣ်တၢပှၤသုးဖိ Drone for Justice အပှၤသုးဖိ National Security Force NSF SGG ပှၤသုးဖိဒီး မ့မုၢ်ကီၢ်ဆၣ် ပကဖ အပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် ကၠူၤလဲၤလါထီၣ် 9 သီအနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 39 ဂၤ ဘၣ်တၢ်ဖီၣ်န့ၢ်အီၤကဲယဲၢ်ဂၤဒီး ERO ဒီး PDF ပှၤသုးဖိတခီပၤလီၤတၢ်ဒုးလၢ စကဲၣ်ကီၢ်ဒိၣ် ချၣ်အူကီၢ်ဆၣ်ကိးညါပူၤတဂၤန့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.